Channel နီၤ အိၣ်ပှဲၤနုာ်မုၢ်ဟါလီၤ. ဒီးယအဲၣ်ဒိးဟဲတဲသကိးဘၣ်ဃးလၢခရံာ် နီၤ အိၣ်ဖျဲၣ်လီၤအဂ့ၢ်, ဒီးဝံၤဘျီန့ၣ် အဘၣ်ဃ့ၢ်ဝဲ, ဘၣ်ဃ့ၢ်ဝဲတုၤဒၣ်လဲာ်လၢ တၢ်အဲၣ်တၢ်ကျိၤသ့ၣ်တဖၣ်အဝံၤဆၢ, ဒီးကဘၣ်က့ၤတုၤဝဲဒၣ်လၢ ဒ့ပီးလီၢ်အဂ့ၢ်အကျိၤန့ၣ်လီၤ. ကဲ, ပကြၢးပာ်သူၣ်ပာ်သးလၢပတၢ်အိၣ်မူပူၤသ့ဒ်လဲၣ်. ခဲအံၤပကလဲၤ The birth of Jesus Christ ပကတဲလၢမးလၢကစၢ်ယ့ၣ်ၡူးအိၣ်ဖျဲၣ်လီၤ, ဘၣ်ဃးလၢကစၢ်ယ့ၣ်ၡူးအိၣ်ဖျဲၣ်ထီၣ်, အိၣ်ဖျဲၣ်လီၤအဂ့ၢ်မ့ၢ်နီၤ. This is how the birth of Jesus Christ came about. အဝဲန့ၣ်မ့ၢ်တၢ်လၢကစၢ်ယ့ၣ်ၡူး အတၢ်အိၣ်ဖျဲၣ် ဟဲထီၣ်ဝဲ တၢ်ဂ့ၢ်တၢ်ကျိၤသ့ၣ်တဖၣ်. His mother Mary was pledged to be married to Joseph. ပကတဲန့ၣ်မးလၢ အမိၢ်န့ၣ် အမံၤလၢ နီၢ်မၤရံ, အဝဲမ့ၢ်ပှၤစီဆှံတဂၤ, ဒီးအဝဲ ပကတဲမးဖျီသးဒီး စီၤယိၤသးမ့ၢ်နီၤ, စီၤယိၤသးတဲဝဲဒၣ်နီၤ, ပကတဲန့ၣ်မးလၢစီၤယိၤသးမ့ၢ်နီၤ. But before they came together, တချုးလၢအဝဲသ့ၣ် အိၣ်ဃုာ်အီဃုာ်ဒံးဘၣ်အဖီခိၣ်န့ၣ်, before they come together, အဝဲသ့ၣ်တအိၣ်ဃုာ်အီဃုာ်ဒံးဘၣ်န့ၣ်, she was found be with child through the Holy Spirit. အဝဲန့ၣ်တၢ်ထံၣ်န့ၢ်အီၤလၢ အဝဲအိၣ်ဝဲဒၣ်ဒီးဖိသၣ်, ဖိသၣ်, ဒီးပကတဲမးလၢခီဖျိလၢသးစီဆှံမ့ၢ်နီၤ, အဝဲအဃၢသးအိၣ်မးန့ၣ် အဲၣ်ဒိးတဲဝဲဒၣ်မ့ၢ်နီၤ. လၢတၢ်န့ၣ်အဃိတၢ်ဒီး ပသ့ၣ်ညါအီၤစ့ၢ်ကီးနီၤ, child အဖိအိၣ်ထီၣ်ဝဲဒၣ်, ဒီးဖဲအံၤန့ၣ် because Joseph, her husband, ပကတဲန့ၣ်မးလၢ လၢတၢ်န့ၣ်အဃိတၢ်ဒီးန့ၣ် Joseph တဲဒၣ်လၢ အနီၢ်ကစၢ်ဒၣ်ဝဲ အဝၤမ့ၢ်နီၤ, ပကတဲန့ၣ်မးလၢ her husband လီၤဒုး ပကတဲတမး, ပကတဲတမးဒ်လဲၣ်နီၤ, her husband န့ၣ်မ့ၢ်ဒၣ် ပကတဲအဝၤ, ပတဲအီၤသ့ဒ်န့ၣ်နီၤ, အဝၤ, လၢတၢ်န့ၣ်အဃိတၢ်ဒီးနီၤ, was a righteous man and did not want to expose her to public disgrace. ပကတဲမးလၢတၢ်န့ၣ်အဃိတၢ်ဒီးနီၤ, အဝဲမ့ၢ်ပိာ်ခွါတဂၤလၢ မ့ၢ်ဒၣ်လၢပှၤတီပှၤလိၤ, အဝဲတအဲၣ်ဒိးဝဲဒၣ်လၢ ပကတဲမးအမံၤဟူသၣ်ဖျါ လၢပိာ်မုၣ်ဝဲအံၤ လၢတၢ်တဂ့ၤတဝါဘၣ်အဃိန့ၣ်လီၤ. He want a mind, he had in mind, အဝဲဆိကမိၣ်ဒီး to divorce her quickly, လၢတၢ်န့ၣ်အဃိဒီး အဝဲကမၤရ့လီၤဖှါ အစိလၢအချ့မ့ၢ်နီၤ, quickly န့ၣ် အစိလၢအချ့လီၤနီၤ. But after he has considered this, an angel of the Lord appeared to him. တၢ်လၢ considering အဝဲန့ၣ်မ့ၢ်တၢ်လၢပကတဲတမးလၢ ဖဲ အကမၤဝဲဒ်န့ၣ်ဒီးဖဲန့ၣ်နီၤ ကိးဝဲဒၣ်လၢ angel of the Lord appeared to him in a dream and said, ပကတဲတမးလၢ မူခိၣ်ကလူး, မူခိၣ်ကလူးန့ၣ် ဟဲပာ်ဖျါထီၣ်အသး, ယွၤအကလူးန့ၣ် ဟဲပာ်ဖျါထီၣ်အသးလၢ ပကတဲတမးလၢအမဲာ်ညါ, ပကတဲတမးလၢ လၢတၢ်မံမီၢ်အပူၤ, dream, dream နီၤ, ဒီးတဲဘၣ်ဝဲဒၣ် Joseph, son of David, စီၤယိၤသး, တဲနၤ မ့ၢ်ဒၣ် စီၤဒၤဝံးအဖိခွါ စီၤယိၤသးဧၢ, အဲၣ်ဒိးတဲဝဲဒ်န့ၣ်မ့ၢ်နီၤ. Do not be afraid to take Mary home and your wife. နတဘၣ်လိၣ်သူၣ်ပျံၤသးဖုးတၢ်ဘၣ်နီၤ, နဟံးန့ၢ် နီၢ်မၤရံလၢနမါန့ၣ် နဘၣ်လိၣ်သူၣ်ပျံၤသးဖုးတၢ်ဘၣ်. Because what is the conceived in her in from the Holy Spirit နီၤ, အဝဲန့ၣ် conceived နီၤ, လၢတၢ်န့ၣ်အဃိတၢ်ဒီး ပသ့ၣ်ညါလၢတၢ်ဖံးတၢ်မၤသ့ၣ်တဖၣ်နီၤ, လၢတၢ်န့ၣ်အဃိတၢ်ဒီး ခီဖျိလၢအဝဲအိၣ်ထီၣ်ဝဲဒၣ်အဃၢသးဒီး ပကတဲန့ၣ်မးလၢ လၢသးစီဆှံအဃိန့ၣ်လီၤ. နတဘၣ်လိၣ်လီၤ ပကတဲန့ၣ်မးလၢ သူၣ်ဒံဒီသးဒံဒီတဂ့ၤနီၤ. She will give birth to a son နီၤ, အဝဲကအိၣ်ဖျဲၣ်လီၤဒၣ်ဝဲအဖိခွါနီၤ, her son ဝံၤဘျီန့ၣ် ဖဲအံၤန့ၣ် and you are to give him the name Jesus နီၤ, နကဘၣ်ဟ့ၣ်အီၤအမံၤလၢ ယ့ၣ်ၡူးန့ၣ်လီၤ. Because he will save the people from their sin နီၤ, he will save him people from their sin နီၤ. လၢတၢ်န့ၣ် အဝဲကမၤပူၤဖျဲးပှၤကညီသ့ၣ်တဖၣ်လၢအဝဲသ့ၣ်တၢ်ဒဲးဘးလီၤ. ပှၤကညီတၢ်ဒဲးဘးလီၤ. All this took place to fulfill what the Lord herself through the prophets နီၤ, အဝဲန့ၣ် မ့ၢ်တၢ်လၢတၢ်တခါအံၤလၢတၢ်ဟံးန့ၢ်အီၤတၢ်လီၢ်တၢ်ကျဲလၢခီဖျိလၢ တၢ်လၢထီၣ်ပှဲၤထီၣ်ဝဲလၢကစၢ်ယွၤတဲပာ်ဝဲဒၣ်လၢ ဝံအကလုၢ်ကထါ, ဝံကလုၢ်ကထါ တၢ်မၤအသးသ့ၣ်တဖၣ်မ့ၢ်နီၤ, ဝံအကလုၢ်ကထါန့ၣ်လီၤ. And virgins will be with child and will give birth to a son, and they will call him Emmanuel နီၤ. လၢတၢ်နၢ်ဟူထီၣ်ဒီးပှၤတဂၤအံၤန့ၣ် ကအိၣ်ဖျဲၣ်လီၤအဖိခွါနီၤ, အဝဲန့ၣ်တၢ်ကဘၣ်ကိးအမံၤလၢ Emmanuel, Emmanuel နီၤ, which mean နီၤ, အဝဲတဲဒၣ် တၢ်အမံၤအခီပညီန့ၣ်ဒ်လဲၣ်, God with us နီၤ, အဝဲန့ၣ်ယွၤအိၣ်ဒီးပှၤလီၤ, ယွၤအိၣ်ဒီးပှၤလီၤ. ယွၤအိၣ်ဒီးပှၤလီၤ. When Joseph wake up နီၤ, woke up ဖဲန့ၣ်ဒီးကစၢ်ယ့ၣ်ၡူးဂဲၤဆၢထၢၣ်မ့ၢ်နီၤ, ကစၢ်ယ့ၣ်ၡူးဂဲၤဆၢထၢၣ် he did what the angels of the Lord had commanded him and took Mary home as his wife နီၤ. ဒီးဖဲန့ၣ်ဒီးပကတဲနီၣ်မးလၢ ဖဲစီၤယိၤသးအမံပၢၢ်ထီၣ်ဒီးအဝဲ နီၤ, အဝဲပကတဲနီၣ်မးလၢ ဘၣ်မနုၤအဃိလၢ မူခိၣ်ကလူးဟဲဒီးနီၤ, ဟဲဒုးသ့ၣ်ညါယၤ ပကတဲနီၣ်မးလၢ ဘၣ်ဟံးန့ၢ် အမါနီၢ်မၤရံဒီးအမါမ့ၢ်နီၤ, ဒီးဘၣ်က့ၤစိာ်ဝဲလၢအဟံၣ်လီၤ. အဝဲကမၤန့ၢ်ဒၣ် အဘၣ်ဟံးန့ၢ်ဝဲဒၣ်လၢအမါ မ့ၢ်နီၤ နီၢ်မၤရံန့ၣ် but he had no union with her until she gave birth to a son, and he gave him the name Jesus နီၤ. No union စံးတၢ်န့ၣ် အဝဲတမံဃုာ်မ့ၢ်တမၤဃုာ်လိာ်သးဘၣ်. ဘၣ်ဆၣ်သနာ်က့ တုၤမ့ၢ်လၢအကတၢၢ်တုၤလီၤလၢနီၢ်မၤရံအိၣ်ဖျဲၣ်လီၤတစုန့ၣ်လီၤ. အဲၣ်ဒိးတဲဝဲနီၤ, ဖဲအံၤန့ၣ် တၢ်မၤအသး ဒ်န့ၣ်ဝံၤအလီၢ်ခံန့ၣ် ပသ့ၣ်ညါလၢ ကစၢ်ယ့ၣ်ၡူးန့ၣ်အိၣ်ဖျဲၣ်လီၤ အလဲၤဝဲဒၣ်လၢ ယရူၤၡလ့ၣ်, အဝဲလၢယရူၤၡလ့ၣ်ဒီး အဝဲအိၣ်ဖျဲၣ်လီၤဝံၤလံ. ဘၣ်ဆၣ်သနာ်က့ဒီးဖဲအံၤန့ၣ် ဖဲတၢ်ဘၢၣ်စၢၤန့ၣ် အိၣ်ဝဲဒၣ်တမံၤန့ၣ် between န့ၣ် အိၣ်ဝဲတမံၤနီၤ, the visits of the Magi နီၤ, ပကတဲမးလၢ ပှၤမၤကူးသ့ၣ်တဖၣ်ဟဲ ဒီးဟဲအိၣ်သကိးဝဲဒၣ်ကစၢ်ယ့ၣ်ၡူးမ့ၢ်နီၤ, ဟဲအိၣ်သကိး. လၢတၢ်န့ၣ်ဝဲ after Jesus was born in the Bethlehem in Judea နီၤ, ဝံၤဘျီန့ၣ် ဖဲကစၢ်ယ့ၣ်ၡူးအိၣ်ဖျဲၣ်လီၤဝဲဒၣ်လၢဝ့ၢ်ဘ့းသလ့ခ့ၣ် နီၤ ကီၢ်ယူဒၤအပူၤန့ၣ် during the time of King Herod နီၤ, ဖဲဆၢကတီၢ်န့ၣ်န့ၣ် စီၤပၤဟ့ရိာ် နီၤ, Magi from the east come to Jerusalem and asked နီၤ, ပှၤမၤကူးသ့ၣ်တဖၣ်န့ၣ်ဟဲ, ပကတဲမးဟဲဝဲဒၣ်လၢမုၢ်ထီၣ်တကပၤန့ၣ်ဟဲဒီး ပကတဲမးလၢ ဟဲဝဲဒၣ် ယရူၤၡလ့ၣ်န့ၣ် ဒီးသံကွၢ်ဝဲဒၣ် Where is the one who has been born King of the Jews နီၤ, ဖဲလဲၣ်ပှၤအိၣ်တဂၤနီၤ အဝဲအိၣ်ဖျဲၣ်ထီၣ်ဝဲဒၣ်နီၤ လၢပှၤယူဒၤဖိအစီၤပၤနီၤ. We saw his star in the east နီၤ, ပထံၣ်နီၤ အစၢ်တဖျၢၣ်လၢ အဝဲ အစၢ်တဖျၢၣ်လၢမုၢ်ထီၣ်မ့ၢ်နီၤ ထံၣ်နီၤ and have come to worship နီၤ worship him နီၤ, ပဟဲဒီးပဟဲဘူၣ်ထီၣ်ဘါထီၣ်အီၤလီၤ. အဲၣ်ဒိးတဲဝဲဒၣ်န့ၣ် When King Herod heard this, he was disturbed and all Jerusalem with him နီၤ. ဒီးဖဲန့ၣ်နီၤ ကစၢ် စီၤဟ့ရိာ်နၢ်ဟူ တၢ်ဂ့ၢ်ဝဲန့ၣ်ဝံၤဒီး အဝဲမ့ၢ်န့ၣ်မးနီၤ တၢ်မၤတံာ်တာ်အီၤမးနီၤ တၢ်မၤတံာ်တာ်အီၤ တၢ်ဂ့ၢ်တၢ်ကျိၤဝဲန့ၣ်နီၤ တၢ်မၤတံာ်တာ်အီၤ and all Jerusalem နီၤ Jerusalem with him နီၤ, ဒီးပှၤယရူၤၡလ့ၣ်ဖိခဲလၢာ်ခဲဆ့ နီၤ သးအိၣ်ဃုာ်ဒီးအီၤခဲလၢာ်ခဲဆ့လီၤ. တၢ်ဘၣ်မၤတံာ်တာ်အီၤခဲလၢာ်ခဲဆ့လီၤ. When he has called together all the people နီၤ, ဖဲအဝဲကိးဝဲဒၣ်ပှၤကညီခဲလၢာ်ခဲဆ့ ဒီး chief priests and teachers of the law နီၤ, အဝဲန့ၣ်မ့ၢ်တၢ်လၢပှၤလုၢ်တၢ်အဒိသ့ၣ်တဖၣ်နီၤ, ပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်, ပှၤသိၣ်လိသီလိတၢ်သ့ၣ်တဖၣ် He asked them where the Christ was to be born နီၤ, တၢ်လၢခရံာ်န့ၣ် အအိၣ်ဖျဲၣ်ထီၣ်ဖဲလဲၣ်, အအိၣ်ဖျဲၣ်ထီၣ်ဖဲလဲၣ် လၢတၢ်နၢ်ဟူတၢ်လီၤနီၤ. In Bethlehem in Judea နီၤ, အဝဲကအိၣ်ဖျဲၣ်လၢဝ့ၢ်ဘ့းသလ့ဃ့ၣ် ကီၢ်ယူဒၤအပူၤ. They replied နီၤ, for this is what the prophet has written နီၤ, လၢတၢ်န့ၣ်အဃိသတးဒီးမ့ၢ်ဒၣ်လၢ ပကတဲမးလၢ ဝံအကလုၢ်ကထါလၢထီၣ်ပှဲၤထီၣ်ဝဲဒၣ် But you, Bethlehem in the land of Judea နီၤ, နဝ့ၢ်ဘ့းသလ့ဃ့ၣ်နီၤ, နအိၣ်ဝဲဒၣ်လၢကီၢ်ယူဒၤနီၤ, are by no means last among the ruler of Judea နီၤ, နကဲဝဲဒၣ်ဝ့ၢ်အဆံးတဖျၢၣ် ဘၣ်ဆၣ်သနာ်က့ဒီး လၢကီၢ်ယူဒၤအပူၤနီၤ, for out of your way come a ruler who will be the shepherd of my people Israel နီၤ, အကတဲမးတၢ်ကကွၢ်ထွဲယပှၤဂီၢ်မုၢ်နီၤမးနီၤ, တၢ်ကဟဲထီၣ်နီၤ, တၢ်သိၣ်တၢ်သီကဟဲထီၣ်လၢနအိၣ်, ဒီးတၢ်ကကွၢ်ထွဲယပှၤဂီၢ်မုၢ်သ့ၣ်တဖၣ်လီၤ. The Herod called the Magi secretly နီၤ, ဖဲန့ၣ်ဒီးစီၤဟ့ရိာ်န့ၣ်ကိးဝဲဒၣ် ပှၤမၤကိၢ်လၢတၢ်ခူသူၣ်အပူၤ and found out from them exact time the star has appeared နီၤ, ဃုကွၢ်နီၤ တၢ်မၤအသးသ့ၣ်တဖၣ် လၢတၢ်ကဟဲထီၣ်သးလၢတၢ်မၤအသးသ့ၣ်တဖၣ်န့ၣ်တက့ၢ်နီၤ, ဃုကွၢ်တၢ်လီၤတံၢ်လီၤဆဲးမးနီၤ, ဃုကွၢ်တၢ်လီၤတံၢ်လီၤဆဲး လၢစၢ်တဖျၢၣ်အံၤ ဟဲအိၣ်ဖျါထီၣ်အဂ့ၢ်အကျိၤန့ၣ်တက့ၢ်. He sent them to the Bethlehem and said နီၤ, အဝဲသၢလီၤဝဲဒၣ်ဆူဝ့ၢ်ဘ့းသလ့ဃ့ၣ်ဒီးတဲဝဲဒၣ်နီၤ, Go and make a careful search for the child နီၤ, ဒီးလဲၤဒီးဃုကွၢ်မၤကွၢ်နီၤ, ဒီးဖိသၣ်န့ၣ်တက့ၢ်, တဲဒၣ်နီၤ, As soon as you find him, report to me so that I too may go and worship him နီၤ, ကဲ ဃုမးနီၤ လၢအဆိလၢအချ့, နမ့ၢ်ထံၣ်နီၤန့ၣ် ဟဲက့ၤတဲဘၣ်ယၤနီၤ, ဝံၤဘျီဒီး ယၤစ့ၢ်ကီးယကလဲၤဒီးဘူၣ်ထီၣ်ဘါထီၣ်အီၤန့ၣ်လီၤ. After they had heard the king, they went on their way နီၤ, ဒီးဖဲန့ၣ်ဒီးအဝဲနၢ်ဟူဝဲဒၣ် ကစၢ်လၢစီၤပၤအိၣ်ဝံၤဒီး အဝဲသ့ၣ်လဲၤဝဲဒၣ်အဝဲသ့ၣ်ကျဲလီၤ. And the star နီၤ they had seen it in the east နီၤ, လၢမုၢ်ထီၣ်န့ၣ် အဝဲထံၣ်ဝဲဒၣ် ပကတဲမးလၢ စၢ်တဖျၢၣ်လၢမုၢ်ထီၣ်န့ၣ်ဒီး ဖဲန့ၣ်ဒီး went ahead of them until it stopped over the place where the child was နီၤ, ဝံၤဘျီန့ၣ် စၢ်တဖျၢၣ်န့ၣ် သၢလီၤဖဲန့ၣ်ဒီး တုၤမ့ၢ်လၢစၢ်န့ၣ် ထံၣ်ဘၣ်ဝဲ ပမ့ၢ်တဲမးနီၤ, အဝဲန့ၣ်စၢ်န့ၣ် ပတုာ်ဝဲဒၣ်လၢဖိသၣ်အိၣ်ဖျဲၣ်အလီၢ်န့ၣ် တဲဒၣ်နီၤ, အိၣ်ဖျဲၣ်အလီၢ်န့ၣ်နီၤ. လၢဖဲန့ၣ်ဒီး ပကတဲမးလၢ When they saw the star, they were overjoyed on coming to the house နီၤ, ဖဲအဝဲထံၣ်ဝဲဒၣ်စၢ်တဖျၢၣ်န့ၣ်ဒီး အဝဲသ့ၣ်သူၣ်ခုသးခုဒိၣ်မး, ဒီးအဝဲသ့ၣ်လဲၤနုာ်ဝဲလၢဟံၣ်တဖျၢၣ်န့ၣ်လီၤ. They saw the child with his mother နီၤ, with his mother နီၤ, အဝဲထံၣ်ဘၣ်ဖိသၣ်န့ၣ်ဒီးအမိၢ်နီၢ်မၤရံနီၤ, and they bowed down and worshipped him နီၤ, အဝဲတီၤလီၤကဒံကျိာ်ဒီး အဝဲဘူၣ်ထီၣ်ဘါထီၣ်န့ၣ်လီၤ. Then they opened their treasures and presented him with gifts and gold and of the incense and myrrh နီၤ, ပကတဲမးလၢဖဲန့ၣ်ဒီး အဝဲသ့ၣ်ဟ့ၣ်ဝဲဒၣ်တၢ်ဟ့ၣ်သ့ၣ်တဖၣ် အဝဲသ့ၣ်အိးထီၣ်တၢ်ဟ့ၣ်ဒီး အဝဲသ့ၣ်ဟ့ၣ်လီၤတၢ်ဟ့ၣ်မးနီၤ, ဟ့ၣ်လီၤတၢ်ဟ့ၣ်လၢပတၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်မးနီၤ, အဝဲအံၤန့ၣ် ကိးဝဲဒၣ်လၢ gold နီၤ, မ့ၢ်ဒၣ်ထူနီၤ, ကဲဒၣ် incense န့ၣ် မ့ၢ်ဒၣ်လၢတၢ်နၢမူ and myrrh န့ၣ် မ့ၢ်ဒၣ်လၢ myrrh လီၤ. And having been warned in a dream နီၤ, not to go back to Herod နီၤ, အဝဲသ့ၣ်အိၣ်ဒီးတၢ်မံမီၢ်လၢတဘၣ်က့ၤဆူစီၤဟ့ရိာ်အအိၣ်ဘၣ်နီၤ, not to go back to Herod နီၤ, they returned to their country by another road နီၤ, ဒီးအဝဲသ့ၣ်က့ၤကဒါက့ၤကျဲအဂၤတဘိလၢ ကျဲအဂၤတဘိလၢအဝဲသ့ၣ်အထံကီၢ်န့ၣ်လီၤ. They escaped to Egypt နီၤ, ဖဲန့ၣ်ဒီးပသ့ၣ်ညါလၢ ဖိသၣ်န့ၣ်ကဘၣ်ဃ့ၢ်ဝဲဒၣ်လၢကီၢ်အဲၤကူပတူးပူၤန့ၣ်လီၤ. When they had gone, an angel of the Lord appeared to Joseph in a dream နီၤ, ဖဲပှၤမၤကိၢ်သ့ၣ်တဖၣ်န့ၣ် အဝဲသ့ၣ်ဟးထီၣ်ဝံၤအလီၢ်ခံန့ၣ် ဖဲန့ၣ်ဒီးမူခိၣ်ကလူးဟဲဝဲဒၣ်, ယွၤကလူးဟဲလီၣ်ဖျါထီၣ်အသးလၢ စီၤယိၤသးအိၣ်လၢတၢ်မံမီၢ်အပူၤမ့ၢ်နီၤ, dream. Get up, he said နီၤ, ဂဲၤဆၢထၢၣ်, အဝဲတဲဝဲဒၣ်, take the child and his mother and escape to Egypt နီၤ, ဟံးန့ၢ်ဖိသၣ်ဒီးအမိၢ်, ဒီးဃ့ၢ်ဆူကီၢ်အဲၤကူပတူးပူၤန့ၣ်တက့ၢ်. Stay there until I tell you နီၤ, နဘၣ်အိၣ်ဖဲန့ၣ်တုၤယတဲနၤ, for Herod is going to search for the child to kill him နီၤ, အဝဲန့ၣ်စီၤဟ့ရိာ်ဃုဝဲဒၣ်ဖိသၣ်ဝဲန့ၣ်, ဒီးပကတဲတမံၤလၢ အဝဲန့ၣ်ဒီး အဝဲကဃုဝဲဒၣ်ဒီး အဝဲကမၤသံဝဲဒၣ်မ့ၢ်နီၤ, ဖိသၣ်မ့ၢ်န့ၣ်. So he get up နီၤ, မ့မ့ၢ်တခီဒီးအဝဲဂဲၤဆၢထၢၣ်, took the child and his mother during the night and left for Egypt နီၤ. ဒီးအဝဲဟံးန့ၢ်ဖိခွါနီၤ, အဝဲကဆှၢထီၣ်ဒီး ဟံးန့ၢ်ဖိခွါဒီးအမိၢ်နီၤ, ဝံၤဘျီန့ၣ် ဖဲမုၢ်နၤခီန့ၣ် အဝဲသ့ၣ်ဟးထီၣ်ဝဲန့ၣ်လီၤ. ဟးထီၣ်ဝဲဒၣ် လဲၤဝဲဆူကီၢ်ပတုာ်ပူၤန့ၣ်လီၤ. Where he stayed until the death of Herod နီၤ. ဖဲန့ၣ်အဝဲအိၣ်ဝဲဒၣ်တုၤလၢစီၤဟ့ရိာ်သံဝဲတစုမ့ၢ်နီၤ. And so was fulfilled what the Lord has said through the prophets, "Out of Egypt I called my son" နီၤ. လၢတၢ်န့ၣ်အဃိတၢ်ဒီး ပသ့ၣ်ညါလၢအဝဲန့ၣ်မ့ၢ်တၢ်လၢ လံာ်တၢ်သိၣ်တၢ်သီ ဝံအကလုၢ်ကထါလၢထီၣ်ပှဲၤထီၣ်ဝဲဒၣ်လၢ ယကိးယဖိခွါလၢအကပတုာ်ပူၤန့ၣ်လီၤ. When Herod realized that he has been outwitted by the Magi နီၤ, ပကတဲန့ၣ်မးလၢ စီၤဟ့ရိာ်န့ၣ် သ့ၣ်ညါလီၤအသးနီၤ, သ့ၣ်ညါလီၤအသးလၢ ပှၤဘၣ်ကလံၤန့ၢ်အီၤ, မ့တမ့ၢ်ဒီးပှၤမၤအီၤလၢတၢ်ကူၣ်သ့နီၤ. ပှၤတဲအီၤလၢပှၤကဟဲက့ၤတဲအီၤ, ဘၣ်ဆၣ်ပှၤတတဲအီၤဘၣ်, ပှၤမၤအီၤလၢတၢ်ကူၣ်သ့မ့ၢ်နီၤ. Outwit စံးတၢ်န့ၣ် မ့ၢ်ဒၣ်တၢ်ကူၣ်သ့မ့ၢ်နီၤ. လၢတၢ်န့ၣ်အဃိတၢ်ဒီးန့ၣ် ဖဲအံၤန့ၣ် he was furious and he gave orders to kill all the boys in the Bethlehem and its vicinity who were 2 years old and under နီၤ. ပကတဲန့ၣ်မးလၢအဝဲ ဃုဝဲဒၣ်ဒီး မၢမၤသံပှၤဖိသၣ်သ့ၣ်တဖၣ် 2 နံၣ်ဆူအဖီလာ်ခဲလၢာ်ခဲဆ့, 2 years and under နီၤ, every child နီၤ, in accordance with the time he has learned from the Magi နီၤ. တၢ်မၤအသးလၢအဝဲမၤလိန့ၢ်ဒၣ်လၢ ပကတဲန့ၣ်မးလၢ ပှၤမၤကိၢ်သ့ၣ်တဖၣ်, then what was said through the prophet Jeremiah was fulfilled နီၤ. အဝဲန့ၣ်မ့ၢ်တၢ်လၢဝံယံးရမံယၤအကလုၢ်ကထါ လၢထီၣ်ပှဲၤထီၣ်ဝဲဒၣ်, the voice is heard in Ramah နီၤ. တၢ်ကလုၢ်ဟဲဝဲဆူ Ramah, weeping and great mourning နီၤ. ပကတဲန့ၣ်မးလၢ တၢ်ဟီၣ်တၢ်ယီၤဒီးတၢ်သူၣ်အုးသးအုး တၢ်ဟဲထီၣ်ဝဲဒၣ်, Rachel weeping for her child နီၤ. ပကတဲန့ၣ် Rachel န့ၣ် အဝဲ ပကတဲ အိၣ်ဒီးတၢ်သူၣ်အုးသးအုးလၢအဖိအဃိမ့ၢ်နီၤ, အဖိအဃိ, and refusing to be comforted because they are no more နီၤ, comforted. လၢတၢ်န့ၣ်အဃိတၢ်ဒီး ပကြၢးပာ်သူၣ်ပာ်သးလၢတၢ်အံၤတဂၤနီၤ, ပှၤမၤမုာ်မၤဖှံက့ၤအသးနီၤ, တအိၣ်ဘၣ်, no more နီၤ, comforted because they are no more နီၤ. တဂၤမးတအိၣ်ဘၣ်, တၢ်မၤမုာ်မၤဖှံက့ၤအသူၣ်အသးတအိၣ်နီတဂၤလၢၤဘၣ်နီၤ. ဖဲဒီးတဲဝဲဒၣ် the return to the Nazareth, ဖဲန့ၣ်ဒီး ကစၢ်ယ့ၣ်ၡူးန့ၣ် ဟဲက့ၤကဒါက့ၤလၢ Nazareth နီၤ, ကိးဝဲဒၣ် သဝီတဖျၢၣ်န့ၣ်လီၤ. After Herod died နီၤ, ဖဲစီၤဟ့ရိာ်သံဝံၤအလီၢ်ခံန့ၣ်, an angel of the Lord appeared in a dream to Jesus in Joseph in Egypt နီၤ, and said နီၤ. လၢတၢ်န့ၣ်အဃိတၢ်ဒီး ပသ့ၣ်ညါလၢစီၤဟ့ရိာ်သံဝံၤအလီၢ်ခံန့ၣ်, ယွၤအကလူးန့ၣ် ဟဲအိၣ်ဖျါထီၣ်သးလၢ စီၤယိၤသးအမဲာ်ညါလၢတၢ်မံမီၢ်မ့ၢ်နီၤ, လၢကီၢ်ပတုာ်ပူၤန့ၣ်လီၤ. ဒီးတဲဝဲဒၣ်, Get up, take the child and his mother and go to the land of Israel နီၤ. ဒီးဟံးန့ၢ်ဖိ, ဟးထီၣ်နီၤ, ဂဲၤဆၢထၢၣ်, ဟံးန့ၢ်ဖိသၣ်ဒီးအမိၢ်, ဒီးနဘၣ်က့ၤကဒါက့ၤဆူ နီၤ, ပကတဲန့ၣ်မးလၢ အံၣ်စရ့လးတၢ်လီၢ်တၢ်ကျဲ နီၤ, ဒီး for those who were trying to take the child lives are dead နီၤ. ပှၤတဂၤလၢအဃုမၤသံဝဲဒၣ်ဖိသၣ်တဂၤန့ၣ် အတၢ်အိၣ်မူန့ၣ်သံလံနီၤ, အသးသမူတအိၣ်လၢၤဘၣ်နီၤ. So he get up နီၤ, ဝံၤဘျီန့ၣ် စီၤယိၤသးန့ၣ်ဂဲၤဆၢထၢၣ်မ့ၢ်နီၤ, took the child and his mother and went to the land of Israel နီၤ. အဝဲန့ၣ် အဝဲဟံးန့ၢ်ဝဲဒၣ်ဖိသၣ်နီၤ, ဒီးအမိၢ်, ဒီးအဝဲလဲၤဝဲဆူ ပကတဲန့ၣ်မးလၢ တၢ်လီၢ်လၢပှၤအံၣ်စရ့လးဖိအထံကီၢ်အလီၢ်န့ၣ်လီၤ. But when he heard that Archelaus was reigning in Judah in the place of his father Herod နီၤ, ဖဲန့ၣ်ကိးဝဲဒၣ်လၢ အဃ့လးမ့ၢ်နီၤ, အဃ့လး အဝဲဟံးန့ၢ်ဝဲဒၣ် အပၢ်အလီၢ်နီၤ, လၢပှၤယူဒၤဖိ အဝဲကဲစီၤပၤ, ဟံးန့ၢ်ဝဲဒၣ်လၢအပၢ်အလီၢ်လၢစီၤဟ့ရိာ်အလီၢ်မ့ၢ်နီၤ, အဝဲမၤန့ၢ်ဝဲဒၣ်, ဒီးဖဲအံၤန့ၣ် he was afraid to go there နီၤ, အဝဲသ့ၣ်ပျံၤတၢ်ဖုးတၢ်လၢအဝဲသ့ၣ်ကလဲၤဝဲ လၢတၢ်လီၢ်ဝဲန့ၣ်စ့ၢ်ကီးလီၤ. Having been warned in the dream နီၤ, အဝဲအိၣ်ဒီး တၢ်မံမီၢ်လၢတၢ်ဒုးပလီၢ်လၢတၢ်မံမီၢ်အပူၤ, he withdrew the distress of Galilee နီၤ, ဒီးအဝဲလဲၤကဒါက့ၤလၢ ဝ့ၢ်ကၤလံၤလံၤန့ၣ်လီၤ. လၢတၢ်န့ၣ်အဃိသတးဒီးန့ၣ် ပသ့ၣ်ညါစ့ၢ်ကီးတၢ်ဂ့ၢ်ဝဲန့ၣ်လီၤ. ဒီးပမ့ၢ်ဘၣ်တဲန့ၣ် and he went and lived in a town called Nazareth နီၤ, အဝဲလဲၤအိၣ်မူအိၣ်ဂဲၤဝဲဒၣ် လဲၤအိၣ်ဆူၣ်အိၣ်ကျၢၤဝဲဒၣ်ဖဲ Nazareth ကိးဝဲဒၣ်လၢတၢ်လီၢ်ဝဲန့ၣ်လီၤ. Nazareth နီၤ. So was fulfilled what was said through the prophets, he will be called a Nazarene, Nazareth နီၤ. လၢတၢ်န့ၣ်တၢ်ကဘၣ်ကိးလၢ Nazareth ပှၤနၤစၤရ့းဖိ အဲၣ်ဒိးကိးဝဲဒၣ်နီၤ, ပှၤနၤစၤရ့းဖိအဖိခွါန့ၣ်လီၤ. လၢတၢ်န့ၣ်အဃိသတးဒီး ပကြၢးပာ်သူၣ်ပာ်သးလၢပတၢ်အိၣ်မူပူၤ, ပကလဲၤဒ်လဲၣ်, ပကမၤဒ်လဲၣ်, ဆိကမိၣ်ပဲာ်ထံနီၤဖးနီၤ. This is a child, innocent child နီၤ, and why Herod want to kill, okay, why Herod want, Herod's afraid, okay, we don't understand it, think about it နီၤ. လၢတၢ်န့ၣ်အဃိ ပကဘၣ်ဆိကမိၣ်ပဲာ်ထံနီၤဖးလၢပတၢ်အိၣ်မူပူၤ, အဝဲန့ၣ်ဖိသၣ်လီၤ. ပကြၢးမၤဒ်လဲၣ်, ပကြၢးလဲၤဒ်လဲၣ်န့ၣ် ပသ့ၣ်ညါစ့ၢ်ကီးလီၤ. God bless you. Okay, God take care your families, okay, children, to the mother and father, grandfather. Okay, thank you so much to watching နီၤ. စံးဘျုးသုဒိၣ်မး, မ်ယွၤဆိၣ်ဂ့ၤသု, ဆိၣ်ဂ့ၤက့ၤသုဟံၣ်ဖိဃီဖိ ဒီးသုဒူၣ်ဖိထၢဖိသ့ၣ်တဖၣ်, စးထီၣ်လၢအဆံးတုၤလီၤလၢအဒိၣ်ကတၢၢ်န့ၣ်တက့ၢ်. I will see you next time. Bye bye.